တၢ်ဆါတတြူၢ်ရၤလီၤအသးတဘျီလၢ်လၢ် ပှၤဟီၣ်ခိၣ်ဖိတဖၣ်အိၣ်ဒီးတၢ်ပျံၤတၢ်ဖုး ခီဖျိလၢပှၤဆိးက့သံဂီၢ်မုၢ်ဂီၢ်ပၤအဃိလီၤ. ဒီးညီနုၢ်တၢ်သံကွၢ်အိးထီၣ်လၢအဝဲသ့ၣ်အကျါလၢ မ့ၢ်ကစၢ်ယွၤစံၣ်ညီၣ်ပှၤလၢတၢ်ဆါနးနးကျံၤကျံၤအံၤ လၢပတၢ်ဒဲးဘးအဃိဧါ, ဒီးမ့ၢ်ဟီၣ်ခိၣ်အမုၢ်နံၤခံကတၢၢ်ဘူးထီၣ်လံဧါ. တၢ်သံကွၢ်တဖၣ်အံၤ ပတအိၣ်ဒီးတၢ်စံးဆၢလီၤတံၢ်လီၤဆဲးဘၣ်. ဘၣ်ဆၣ်တၢ်လၢပတဲသ့တမံၤန့ၣ် ဟီၣ်ခိၣ်ဝဲအံၤတၢ်အမုာ်န့ၣ်မ့ၢ်ဒၣ်တစိၢ်တလီၢ်, ဒီးထီဘိပှၤဟီၣ်ခိၣ်ဖိတဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, န့ဆၢၣ်တၢ်တတၢာ်တနါ, ဒီးတၢ်သံတၢ်ပှၢ်တဖၣ်လီၤ. ဒီးတချုးပထံၣ်ဘၣ်ဟီၣ်ခိၣ်အမုၢ်နံၤကတၢၢ်ဒံးဘၣ်ဒီး တၢ်ဆူးတၢ်ဆါအအၢတဖၣ်အံၤထုးထီၣ်ကွံာ်ပသးသမူသ့လီၤ. ခဲအံၤ ယကတဲပၠးသုတၢ်ဆါတတြူၢ်အအၢကတၢၢ်အကလုာ် 10 လၢအဟဲပၢၢ်ထီၣ်လၢဟီၣ်ခိၣ်အစိၤပူၤ, ဒီးမၤသဘှံးသးသမူလၢအကကွဲၢ်တဖၣ်အဂ့ၢ်လီၤ. ဒီးဘၣ်သ့ၣ်သ့ၣ် သုတၢ်သံကွၢ်ကအိၣ်ထီၣ်လၢ တၢ်လၢပကိးလၢတၢ်ဆါတတြူၢ်န့ၣ်မ့ၢ်တၢ်မနုၤလဲၣ်. တၢ်ဆါတတြူၢ်န့ၣ်မ့ၢ်တၢ်ဆါလၢအရၤလီၤသးသကုၤဆးဒး လၢကီၢ်ဒီတဘ့ၣ် မ့တမ့ၢ်ဟီၣ်ခိၣ်ဒီတဘ့ၣ်, ဒီးမ့ၢ်တၢ်ဆူးတၢ်ဆါလၢအဟဲပၢၢ်ထီၣ်သီ လၢကသံၣ်ကသီမ့ၢ်ဂ့ၤ ကသံၣ်ဒီသဒၢမ့ၢ်ဂ့ၤလၢအဂီၢ်တအိၣ်ဘၣ်. ဒီးတၢ်ဆါဝဲန့ၣ် ညီနုၢ်မၤသံဝဲဒၣ်ပှၤဂီၢ်မုၢ်ဂီၢ်ပၤလီၤ. တၢ်ဆါသတြူၢ်နီၣ်ဂံၢ်တၢ Anthony Blake လၢအဟဲပၢၢ်ထီၣ်ဖဲ ခရံာ်နံၣ် 165 ဒီးတၢ်ကိးအီၤလၢ Anthony Blake အခီပညီစံးတၢ်န့ၣ် Plague န့ၣ်မ့ၢ်ဝဲဒၣ်တၢ်ဆါဃၢ်တကလုာ်လၢဘၣ်တၢ်စိာ်ခီအခီဖျိယုၢ်တဖၣ်န့ၣ်လီၤ. ဒီးတၢ်ကိးအီၤလၢ Anthony Blake ခီဖျိလၢ တၢ်ဆါဝဲအံၤဟဲပၢၢ်ထီၣ်ဖဲရိမ့ၤစီၤပၤ Anthony ပၢတၢ်အစိၤန့ၣ်လီၤ. ဒီးတၢ်ဆါဝဲအံၤမၤသံဝဲဒၣ်ပှၤခဲလၢာ်ယဲၢ်ကွဲၤကွဲၤဃၣ်ဃၣ်ညါလီၤ. ဘၣ်ဆၣ်ဒီးတၢ်ဆါဝဲအံၤဟဲကဲထီၣ်လၢတၢ်ဂ့ၢ်ဒ်လဲၣ်န့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်. Anthony တၢ်ဆါဝဲအံၤ တၢ်ကိးစ့ၢ်ကီးအီၤလၢ Galen တၢ်ဆါဃၢ်, တၢ်ဆါဝဲအံၤဟဲပၢၢ်ထီၣ်လၢပျၢၤလၢကစၢၢ်လၢအ့ရှါကီၢ်ဖိ, ကီၢ်အဲၤကူပတူး, ဟ့လ့ၣ်, ဒီးအံၣ်တလံၤကီၢ်တဖၣ်န့ၣ်လီၤ. တၢ်ဆါဝဲအံၤ တၢ်ဆိကမိၣ်လၢအဟဲကဲထီၣ်ခီဖျိတၢ်ထီၣ်ထါမ့တမ့ၢ်တမူၣ်ဖိတၢ်ဆါအဃိ, ဘၣ်ဆၣ်တၢ်တသ့ၣ်ညါလီၤတံၢ်လီၤဆဲးလၢအဘၣ်ကူဘၣ်ဂာ်လၢကျဲဒ်လဲၣ်ဘၣ်. ဖဲခရံာ်နံၣ် 165 န့ၣ် ပှၤရိမ့ၤသုးဖိလၢအလဲၤဒုးတၢ်လၢမဲၣ်ဆိပိတ့မယၤ ခဲအံၤကီၢ်အံရးတဖၣ် က့ၤဆိးတၢ်ဆါအံၤဆူကီၢ်အံၣ်တလံၤ, ဒီးကဲထီၣ်တၢ်သံတတြူၢ်လၢရိမ့ၤအသုးမုၢ်ပူၤ, ဒီးမၤသံဝဲဒၣ်ရိမ့ၤသုးဖိယဲၢ်ကွဲၤကွဲၤညါလီၤ. တၢ်ဆါသတြူၢ်နီၣ်ဂံၢ်ခံ Plague of Justinian, Justinian ပလ့းတၢ်ဆါ လၢအဟဲပၢၢ်ထီၣ်ဖဲခရံာ်နံၣ် 541 ဒီး 542 အဘၢၣ်စၢၤ, တၢ်ဆါဝဲအံၤရၤလီၤသးမ့ၢ်တံာ်တာ်ထဲတနံၤဧိၤဒၣ်လဲာ် မၤသံဝဲဒၣ်ပှၤဟီၣ်ခိၣ်ဖိ 25 ကွဲၤကွဲၤညါန့ၣ်လီၤ. ဒီးတၢ်ဆါအံၤကဲထီၣ်ခီဖျိလၢ bubonic plague, bubonic ပလ့းတၢ်ဆါအဃိန့ၣ်လီၤ. ဒီးတၢ်ကိးအီၤလၢ Justinian Plague ခီဖျိလၢ ဖဲတၢ်ဆါအံၤဟဲပၢၢ်ထီၣ်ခါန့ၣ် မ့ၢ်ဝဲဒၣ်ဖဲ Byzantine စီၤပၤ Justinian ပၢတၢ်အစိၤန့ၣ်လီၤ. Justinian ပလ့းတၢ်ဆါဝဲအံၤ မၤသံဝဲဒၣ်ပှၤယူရပၤဖိတဝးဃၣ်ဃၣ်ညါလီၤ. Justinian တၢ်ဆါသတြူၢ်ဝဲအံၤ ဟဲကဲထီၣ်ခီဖျိလၢ bubonic တၢ်ဆါသတြူၢ် လၢအဟဲပၢၢ်ထီၣ်လၢ Byzantine အဘီအမုၢ် ဒီး Mediterranean ကဘီသန့အဝ့ၢ်တဖၣ်န့ၣ်လီၤ. Bubonic တၢ်ဆါအံၤ မ့ၢ်တၢ်ဆါလၢအညီနုၢ်ကဲထီၣ်လၢဟီၣ်ခိၣ်ဖိအကျါ, ဒီးပှၤလၢအဒိးန့ၢ်တဖၣ် န့ၢ်ဘၣ်တၢ်ဆါတဖၣ်ဒ်အမ့ၢ်အလိၤကိၢ် ဒိးပျ့ၤဒီးထံၣ်မှံတၢ်, ဒီးအချံထီၣ်လၢအတံၢ်လၢ်ဒီးအကံၢ်ကးထံတဖၣ်န့ၣ်လီၤ. တၢ်ဆါဝဲအံၤ မၤသံပှၤဟီၣ်ခိၣ်ဖိထီၣ်ဘးလၢ 25 ကွဲၤကွဲၤ လၢနံၣ်ဖးထီအပူၤ, ဒီးဒုးလီၤဘၣ်တၢ်ပျံၤတၢ်ဖုးဖးဒိၣ်လၢပှၤကညီအကျါလီၤ. တၢ်ဆါဝဲအံၤ မၤသံပှၤလွံၢ်ပူတပူ လၢမုၢ်ထီၣ် Mediterranean ဒီးမၤဟးဂူာ်ဟးဂီၤ Constantinople ဒီး Turkey ဝ့ၢ်ဖးဒိၣ်လီၤ. ဒီးဖဲတၢ်ဆါဘၣ်ပှၤအထီကတၢၢ်အခါန့ၣ် တနံၤပှၤဝ့ၢ်ဖိသံ 5000 ဃၣ်ဃၣ်ညါလီၤ. တၢ်ဆါအံၤမၤသံပှၤဝ့ၢ်ဖိ 40 မျးကယၤညါလီၤ. တၢ်ဆါသတြူၢ်နီၣ်ဂံၢ်သၢ The Black Death မ့တမ့ၢ်တၢ်သံအကဒု လၢအဟဲပၢၢ်ထီၣ်ဖဲ 1346 တုၤဖဲ 1353 တၢ်ဆါဝဲအံၤ ကဲထီၣ်ခီဖျိလၢဘူၣ်ဘီန့ၢ်ပလ့းတၢ်ဆါ, ဒီးစးထီၣ်ဖဲ 1346 တုၤလီၤလၢ 1353 တၢ်ဆါသတြိာ်ဝဲအံၤ မၤတပျုာ်တပျီၤကီၢ်ယူရပၤ, ကီၢ်အၤဖရံကၤ ဃုာ်ဒီးကီၢ်အ့ရှၢတဖၣ်, ဒီးမၤသံပှၤဂီၢ်မုၢ်ဂီၢ်ပၤ ထီၣ်ဘးလၢ 75 တုၤလၢ 200 ကွဲၢ်ကွဲၢ်ညါန့ၣ်လီၤ. တၢ်ဆါဝဲအံၤ အခီၣ်ထံးခီၣ်ဘိစးထီၣ်လၢကီၢ်မိၢ်ပှၢ်အ့ရှၢ, ဘၣ်ဆၣ်တၢ်ဆါဝဲအံၤ ဆိၣ်ခီအသးဆူ ကီၢ်မိၢ်ပှၢ်အဂၤ ခီဖျိကျံတဖၣ်လၢအအိၣ်လၢယုၢ်အလိၤ, ဒီးယုၢ်တဖၣ်လၢအအိၣ်လၢကဘီစိၤဆှၢတၢ်ဖိတၢ်လံၤဆူထံဂုၤကီၢ်ဂၤတဖၣ်အပူၤအဃိန့ၣ်လီၤ. ခီဖျိလၢကဘီသန့တဖၣ် မ့ၢ်ဝ့ၢ်လၢအဒိၣ် ဒီးယုၢ်တဖၣ်ဖးထီၣ်အါအလီၢ်အဃိ, တၢ်ဆါလၢဘၣ်တၢ်ဆိၣ်ခီခီဖျိယုၢ်အကျံတဖၣ်အံၤ မၤသဘှံးကီၢ်မိၢ်ပှၢ်သၢဘ့ၣ်လၢာ်န့ၣ်လီၤ. တၢ်ဆါသတြိာ်နီၣ်ဂံၢ်လွံၢ် Third Cholera Pandemic မ့တမ့ၢ်တၢ်လူဘိတၢ်ဆါနီၣ်ဂံၢ်သၢ လၢအဟဲပၢၢ်ထီၣ်ဖဲ 1852 ဒီးရၤလီၤသးတုၤဖဲ 1860 န့ၣ်လီၤ. တၢ်လူဘိတၢ်ဆါအံၤ မၤသံပှၤအဂၤတကကွဲၢ်ဘျဲၣ်လၢ 8 နံၣ်အတီၢ်ပူၤလီၤ. ဒီးမ့ၢ်တၢ်ဆါလၢအလီၤပျံၤကတၢၢ်လၢတၢ်လူဘိဟဲပၢၢ်ထီၣ်နွံဘျီအကျါန့ၣ်လီၤ. တၢ်လူဘိသၢဘျီတဘျီဝဲအံၤ ဟဲပၢၢ်ထီၣ်လၢ 19 ယၤဖိနံၣ်အပူၤ, ဒီးရၤလီၤအသးတုၤလီၤဖဲ 1852 ဒီး 1860 န့ၣ်လီၤ. ဒ်တၢ်လူဘိတၢတဘျီဒီးခံဘျီတဘျီအသိး, တၢ်လူဘိသၢဘျီတဘျီအံၤ ဟဲပၢၢ်ထီၣ်စ့ၢ်ကီးလၢကီၢ်အ့ဒံယၤ ကီၢ်လၤသူၣ်ကီၢ် လၢ Ganges ထံထၣ်စွ့, ဒီးတယံာ်ဘၣ်တၢ်ဆါဝဲအံၤ ရၤလီၤသးသကုၤကီၢ်မိၢ်ပှၢ်အ့ရှၢ, ဒီးခီဂာ်ဆူကီၢ်ယူရပၤ, ကလံၤစိးအမဲရကၤ, ကီၢ်အၤဖရံကၤ, ဒီးမၤလီၤမၤသးသမူအဖျၢၣ်လၢအကကွဲၢ်လီၤ. ဖဲလၢ British အကသံၣ်သရၣ် John Snow ကူစါယါဘျါပှၤဖှီၣ်ဖိလၢ London အခါ ထံၣ်န့ၢ်ဝဲလၢတၢ်လူဘိတၢ်ဆါအံၤ ဟဲကဲထီၣ်အသးခီဖျိလၢထံလၢအတကဆှီဘၣ်အဃိလီၤ. ဒီးလၢ 1854 တနံၤဃီအတီၢ်ပူၤန့ၣ် မ့ၢ်တၢ်ဆါလၢအအၢကတၢၢ်, ဒီးမၤသံဝဲဒၣ်ပှၤ British ဖိ 230,000 ဂၤညါန့ၣ်လီၤ. တၢ်ဆါသတြိာ်နီၣ်ဂံၢ်ယဲၢ် flu pandemic မ့တမ့ၢ် တုပ်ကွေးတၢ်ဆါသတြိာ်, တၢ်ဘၣ်သမုာ်ပကံးတၢ်ဆါလၢအဟဲပၢၢ်ထီၣ်ဖဲ 1889 ဒီးရၤလီၤသးတုၤလီၤဖဲ 1890. တုပ်ကွေးတၢ်ဆါဝဲအံၤ အခီၣ်ထံးခီၣ်ဘိ ဟဲပၢၢ်ထီၣ်ဖဲကီၢ်အ့ရှၢ ဒီးတၢ်သ့ၣ်ညါအီၤဒ်အမံၤ Russia တုပ်ကွေးစ့ၢ်ကီးန့ၣ်လီၤ. တၢ်ဆါဝဲအံၤ ဟဲပၢၢ်ထီၣ်ခီဖျိလၢတၢ်ဆါဃၢၤ H2N2, ဘၣ်ဆၣ်တယံာ်ဒံးဘၣ်တၢ်ထံၣ်န့ၢ်အီၤဒ်အမ့ၢ်တၢ်ဆါဃၢၤ H3N8 န့ၣ်လီၤ. တၢ်ဆါ case အဆိကတၢၢ် ဘၣ်တၢ်ထံၣ်န့ၢ်အီၤလၢ Bukhara အ့ရှၢတၢ်ခၢၣ်သး, Alaska ကလံၤစိးမုၢ်နုာ် Canada ဒီး Greenland တဖၣ်န့ၣ်လီၤ. ဖဲလၢ 19 ယၤဖိနံၣ်အပူၤ ပှၤနီၣ်ဂံၢ်အါထီၣ် ဒီးသလၣ်လီၤအသးလၢခူပူၤဝ့ၢ်ပူၤအဃိ, တၢ်ဆူးတၢ်ဆါတဖၣ်ရၤလီၤအသးလၢဟီၣ်ခိၣ်ဒီဘ့ၣ်ညါချ့သဒံလီၤ. တုပ်ကွေးဝဲအံၤ မ့ၢ်တၢ်ဆါအဆိကတၢၢ်တခါလၢ ဘၣ်တၢ်ဆါထီၣ်မၤနီၣ်မၤဃံး ဘၣ်ဃးဒီး bacteria အဂ့ၢ်လၢ 19 ယၤဖိနံၣ်အပူၤ, ဒီးဖဲလၢ 1889 တုၤဖဲ 1890 အကတၢၢ်န့ၣ် တုပ်ကွေးတၢ်ဆါဝဲအံၤ ထုးထီၣ်ကွံာ်ဝဲဒၣ်သးသမူလၢအကကွဲၢ်ဘျဲၣ်ညါန့ၣ်လီၤ. ဆါသတြိာ်နီၣ်ဂံၢ်ဃု Sixth cholera pandemic မ့တမ့ၢ်တၢ်လူဘိဃုဘျီတဘျီ လၢအဟဲပၢၢ်ထီၣ်ဖဲ 1910 ဒီးရၤလီၤသးတုၤဖဲ 1911, ဒီးတၢ်လူဘိတဘျီဝဲအံၤ မၤသံဝဲဒၣ်ပှၤနီၣ်ဂံၢ်အါန့ၢ်ဒံးဃိးကကွဲၢ်ဘျဲၣ်ညါန့ၣ်လီၤ. တၢ်လူဘိဃုဘျီတဘျီဝဲအံၤ ဟဲပၢၢ်ထီၣ်စ့ၢ်ကီးလၢကီၢ်အ့ဒံယၤ ဒီးရၤလီၤသးဆူမုၢ်ထီၣ်တၢ်ခၢၣ်သး, ကလံၤစိးအၤဖရံကၤ, မုၢ်ထီၣ်ကီၢ်ယူရပၤ ဒီး Russia န့ၣ်လီၤ. တၢ်လူဘိဃုဘျီတဘျီအံၤ မ့ၢ်တၢ်လူဘိတၢ်ဆါသတြိာ်အလီၢ်ခံကတၢၢ်တခါလၢကီၢ်အမဲရကၤပူၤ လၢနံၣ် 1910 တုၤလၢ 1911 န့ၣ်လီၤ. ကီၢ်အမဲရကၤမၤလိန့ၢ်တၢ်အဒိလၢတၢ်ဆါလၢအပူၤကွံာ်တဖၣ်, ဒီးအဝဲသ့ၣ်ပာ်လီၤဆီပှၤဆိးက့တဖၣ်, ဒီးပတုာ်ကွံာ်ဝဲဒၣ်တၢ်လူၤဘိအတၢ်ရၤလီၤသးအံၤ, ဒီးပှၤအမဲရကၤဖိသံဒၣ်ထဲ 11 ဂၤဧိၤန့ၣ်လီၤ. တုၤလီၤဖဲ 1923 နံၣ် တၢ်လူၤဘိတၢ်ဆါလီၤမၢ်ကွံာ်ဖးအါညါ အိၣ်တ့ၢ်ဒၣ်ထဲကီၢ်အ့ဒံယါန့ၣ်လီၤ. တၢ်ဆါသတြိာ်နီၣ်ဂံၢ်နွံ flu pandemic တုာ်ကွံာ်တၢ်ဆါသတြိာ်လၢအဟဲလီၤဖဲ 1918 အပူၤ, ဒီးတုာ်ကွံာ်တၢ်ဆါဝဲအံၤ မၤသံပှၤအဂၤ 20 ကကွဲၢ်, ဒီးတုၤလၢ 50 ကကွဲၢ်ညါန့ၣ်လီၤ. ဖဲ 1918 ဒီး 1920 အဘၢၣ်စၢၤ, တုာ်ကွံာ်လၢအမၤသံတၢ်နုာ်လီၤတပျုာ်ဟီၣ်ခိၣ်ဒီဘ့ၣ်, ဒီးမၤသံပှၤထီၣ်ဘးအကကွဲၢ် 50 ဃၣ်ဃၣ်လီၤ. ပှၤအဂၤ 500 ကကွဲၢ်လၢအဘၣ်တုာ်ကွံာ်အကျါ အမျးကယၤ 20 သံကွံာ်ဝဲ, ဒီးထဲဒၣ်လၢတုာ်ကွံာ်လီၤစးထီၣ်တုၤ 25 နွံန့ၣ် ပှၤသံ 25 ကကွဲၢ်ညါန့ၣ်လီၤ. တုာ်ကွံာ်လၢအလီၢ်လၢအပူၤကွံာ်တဖၣ် မၤသံဒၣ်ထဲပှၤသးစၢ်ပှၤသးပှၢ်တဖၣ်, ဘၣ်ဆၣ်တုာ်ကွံာ်လၢ 1918 နံၣ်အပူၤအံၤ မၤသံတုၤလၢပှၤဖိသၣ်ဒီးပှၤလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်တဖၣ်န့ၣ်လီၤ. တၢ်ဆါသတြိာ်နီၣ်ဂံၢ်ဃိး Asia flu မ့တမ့ၢ်ဘၣ်တၢ်ကိးလၢ Asia တုာ်ကွံာ်လၢအဟဲပၢၢ်ထီၣ်ဖဲ 1956 ဒီးရၤလီၤသးတုၤဖဲ 1958 န့ၣ်လီၤ. Asia တုာ်ကွံာ်ဝဲအံၤ မၤသံဝဲဒၣ်ပှၤနီၣ်ဂံၢ်ခံကကွဲၢ်ညါန့ၣ်လီၤ. ဒီးတၢ်ဆါဝဲအံၤမ့ၢ်စ့ၢ်ကီး H2N2 တၢ်ဆါဃၢ်အကလုာ် လၢအစးထီၣ်သးလၢ China တရူးကီၢ်လၢ 1956 ဒီးတုၤလီၤဖဲ 1958 န့ၣ်လီၤ. လၢခံနံၣ်အတီၢ်ပူၤ တုာ်ကွံာ်ဝဲအံၤရၤလီၤအသးလၢတရူးကီၢ် Guangzhou ဒီးဆူ Singapore, Hong Kong ဒီး United States of America န့ၣ်လီၤ. ဒီးဟီၣ်ခိၣ်ဒီဖျၢၣ်တၢ်အိၣ်ဆူၣ်အိၣ်ချ့ကရၢပာ်ဖျါထီၣ်ဝဲဒၣ်လၢ တုာ်ကွံာ်ဝဲအံၤမၤသံဝဲဒၣ်ပှၤခဲလၢာ်ခံကကွဲၢ်, ဒီးလၢအကျါန့ၣ် အမဲရကၤဖိသံဝဲဒၣ် 69800 ဂၤန့ၣ်လီၤ. တၢ်ဆါသတြိာ်နီၣ်ဂံၢ်ခွံ Hong Kong flu, ဟီၣ်ကီၢ်တုာ်ကွံာ်တၢ်ဆါလၢအဟဲပၢၢ်ထီၣ်ဖဲ 1968 အပူၤ, တၢ်ဆါဝဲအံၤ တၢ်ပာ်ပနီၣ်ဒ်အမ့ၢ်တုာ်ကွံာ်အကလုာ်ခံခါတခါ Category 2 ဒီးတၢ်ကိးအီၤလၢ ဟီၣ်ကီၢ်တုာ်ကွံာ်န့ၣ်လီၤ. တုာ်ကွံာ်လၢ 1968 အပူၤဝဲအံၤ မ့ၢ်ဝဲဒၣ် H3N2 အဃၢ် လၢအဟဲလီၤစၢၤလၢ H2N2 န့ၣ်လီၤ. တုာ်ကွံာ်ဝဲအံၤ အ case အဆိကတၢၢ် ဘၣ်တၢ်ပာ်ဖျါထီၣ်အီၤဖဲလါ July 13 သီ 1968 လၢဟီၣ်ကီၢ်အပူၤ, ဒီး 17 သီအလီၢ်ခံ တၢ်ဆါအံၤလဲၤတုၤလၢ Singapore ဒီး Vietnam အပူၤ, ဒီး 3 လါဝံၤအလီၢ်ခံ တုာ်ကွံာ်ဝဲအံၤရၤလီၤအသးတုၤလၢ Philippines, India, Australia, Europe ဒီး United States န့ၣ်လီၤ. တုာ်ကွံာ်ဝဲအံၤမၤသံပှၤစှၤန့ၢ်ဒံးသုးကွံာ်အဂၤတဖၣ်, ဘၣ်ဆၣ်ပှၤသံအါန့ၢ်ဒံးတကကွဲၢ်, ထဲဒၣ်ဟီၣ်ကီၢ်ပှၤသံနီၣ်ဂံၢ်အိၣ်ဝဲဒၣ် 5 ကလီၢ်ဘျဲၣ်လၢအမ့ၢ်ဝဲဒၣ် ဟီၣ်ကီၢ်အပှၤနီၣ်ဂံၢ် 15 မျးကယၤန့ၣ်လီၤ. တၢ်ဆါသတြိာ်နီၣ်ဂံၢ် 10 HIV AIDS pandemics, AIDS တၢ်ဆါသတြိာ် မ့တမ့ၢ်ပှၤကညီဖိသ့ၣ်ညါဒ်အမ့ၢ်တၢ်ဆါအၢ, တၢ်ဆါအၢဝဲအံၤ မၤသံဝဲဒၣ်ပှၤဟီၣ်ခိၣ်ဖိ 36 ကကွဲၢ်ညါန့ၣ်လီၤ. ဒီးတၢ်ဆါခီၣ်ထံးခီၣ်ဘိန့ၣ် ဘၣ်တၢ်ထံၣ်န့ၢ်အီၤလၢတၢ်အုးတကလုာ်လၢအမ့ၢ်ဝဲဒၣ် chimpanzee, ဒီးခီဖျိလၢတၢ်ဟးခးအီၣ်ဝဲဒၣ်တၢ်အုးတဖၣ်န့ၣ်ဒီး ဘၣ်ဒံးဘၣ်ဒွးဒီးပှၤကညီဒီးဘၣ်ကူးဝဲဒၣ်ဆူပှၤကညီအအိၣ်န့ၣ်လီၤ. တၢ်ဆါခီၣ်ထံးခီၣ်ဘိဘၣ်တၢ်ထံၣ်န့ၢ်အီၤလၢ Congo ထံကီၢ်လၢအအိၣ်ဝဲဒၣ်လၢကီၢ်မိၢ်ပှၢ် Africa အပူၤ လၢ 1976 နံၣ်အပူၤန့ၣ်လီၤ. စးထီၣ်လၢ 1981 တၢ်ဆါအံၤတလၢ်လီၤအသးလၢဟီၣ်ခိၣ်ဒီဘ့ၣ် ဒီးမၤသံဝဲဒၣ်ပှၤဟီၣ်ခိၣ်ဖိ 36 ကကွဲၢ်ညါန့ၣ်လီၤ. ခဲအံၤ ပှၤဟီၣ်ခိၣ်ဖိ 35 ကကွဲၢ်အိၣ်မူဒီး AIDS တၢ်ဆါ, ဒီးပှၤလၢအအိၣ်ဒီး AIDS တၢ်ဆါအါကတၢၢ်န့ၣ် မ့ၢ်ဝဲဒၣ်ပှၤ Africa ဖိလၢအအိၣ်ဝဲဒၣ် Sub-Sahara လၢအမ့ၢ်ဝဲဒၣ်မဲမုၢ်ခိၣ်တဖၣ်, ဒီးပှၤလၢအအိၣ်ဒီးတၢ်ဆါအနီၣ်ဂံၢ်န့ၣ် မ့ၢ်ဝဲဒၣ် 5 မျးကယၤ, ဒီးမ့ၢ်ဝဲဒၣ် 21 ကကွဲၢ်ညါန့ၣ်လီၤ. ခီဖျိလၢတၢ်ဟ့ၣ်တၢ်သ့ၣ်ညါနၢ်ပၢၢ် ဒီးတၢ်ဃုထံၣ်န့ၢ်ကသံၣ်ကသီအဃိ AIDS တၢ်ဆါအံၤ တမ့ၢ်တၢ်ဆါလၢအလီၤပျံၤထဲန့ၣ်လၢၤဘၣ်. ဒီးပှၤလၢအဒိးန့ၢ်ဝဲတဖၣ်လဲၤက့ၤဖံးမၤသ့ဒ်သိးပှၤအဂၤတဖၣ်လီၤ. လၢ 2005 ဒီး 2012 အဘၢၣ်စၢၤန့ၣ် ပှၤသံလၢ AIDS တၢ်ဆါအဃိမ့ၢ်အအါကတၢၢ်, ဘၣ်ဆၣ်ဒီးတုၤလီၤလၢ 2012 လၢာ်န့ၣ် ပှၤသံလၢ AIDS တၢ်ဆါအဃိစှၤလီၤဝဲဒၣ် ခံဖီခံကကွဲၢ် ဆူတၢဖီဃုကကွဲၢ်န့ၣ်လီၤ. ဒ်ပတဲတ့ၢ်ဝဲဒၣ်ဘၣ်ဃးဒီးတၢ်ဆါသတြိာ်အဂၤတဖၣ်အသိး, ခဲအံၤတၢ်လၢပဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဝဲဒၣ် COVID-19 coronavirus တၢ်ဆါသတြိာ်န့ၣ်လီၤ. ဒီးတၢ်ဆါဃၢ်ဝဲအံၤ စးထီၣ်ဖဲဝဲဒၣ်လၢလါ December 2019 လၢ Wuhan, China တရူးကီၢ်, ဒီးတၢ်ဆါဃၢ်ဝဲအံၤ မ့ၢ်တၢ်ဆါဃၢ်အသီအဃိ ပှၤဟီၣ်ခိၣ်ဖိလၢအတူၢ်တၢ်ဆါဃၢ်အံၤန့ၣ်န့ၣ် တအိၣ်ဒံးဘၣ်. လၢတလါတီၢ်ပူၤ တၢ်ဆါဃၢ်အံၤ သလၣ်လီၤအသးလၢဟီၣ်ခိၣ်ဒီဘ့ၣ်, ဘၣ်ကူဘၣ်ဂာ်ပှၤလၢအကကွဲၢ် ဒီးမၤသံပှၤလၢအကလီၢ်လီၤ. တၢ်ဆါဝဲအံၤ အကသံၣ်ဒီသဒၢမ့ၢ်ဂ့ၤ, ကသံၣ်ယါဘျါတၢ်မ့ၢ်ဂ့ၤ တအိၣ်ဒံးဘၣ်. ဘၣ်ဆၣ်ပဟံးန့ၢ်တၢ်ကွၢ်လိလၢတၢ်ဆါသတြိာ်အဂၤတဖၣ်အအိၣ်ဝံၤဒီး, ပအိၣ်ဒီးတၢ်ပလီၢ်ပဒီပသး ဒီးပကျဲးစၢးမၤပတုာ်ဝဲဒၣ်တၢ်ဆါဃၢ်အံၤသ့ဝဲဒၣ်န့ၣ်လီၤ.